ဒီပုၢ်ဝဲၢ် ဂီၤနံၤလၢအဂ့ၤ, ဟါလၢအဂ့ၤကိးဂၤဒဲးနီၤ. အဝဲ မဟါလၢယအီၣ်လၢခိၣ်န့ၣ် ယဒိတၢ်ဂီၤမူတကါလံနီၤ, ယဒိဘျီဝဲဒၣ်အဖျါထီၣ်, ဒ်သိးယဆၢလၢယတကိးဂၤအိၣ်တန့ၢ်ဘၣ်နီၤ, ဆၢတန့ၢ်ဘၣ်လီၤ ယဖိဒိၣ်ဂၤဒီး အဝဲဆၢတန့ၢ်ဘၣ်လီၤဒီး ထီၣ်လီၤစးလၢတဂ့ၤယ့ၢ်ဘၣ်လီၤဒီး အဝဲထုးထီၣ်ကၣ်လီၤဒီး တၢ်ဂီၤမူအခါအါလီၤ အဝဲတၢ်လီၤမၢ်နီၤ, လီၤမၢ်လီၤ ဆၢတတုၤဘၣ်တန့ၢ်လၢၤဘၣ်. ဒီးတၢ်မ့ၢ်အဝဲလၢယဖိပူၤန့ၣ် ယဒိပာ်ဘၣ်အိၣ်တခါက့နီၤ, တၢ်မ့ၢ်ဟဲနဲၣ်က့ၤသုလၢယအီၣ်လၢခိၣ်မဟါန့ၣ် ကွၢ်ဒီးက့ၤ, ယကစၢ်ဂီၤဒ်လၢကံၢ်ကၠူတခါန့ၣ် ယဒိပာ်လၢ camera ပူၤခါန့ၣ်ဒီး အဝဲလိၤတန့ၢ်ဘၣ်လီၤမၢ်နီၤ, အိၣ်က့ၤလၢယထီၣ်လီၤစးပူၤတခါအံၤဒီး အဝဲလၢယဖိပူၤတခါအံၤဒီး အိၣ်ဝဲဒၣ်ယကစၢ်ဒိလီၤနီၤ, လၢယကစၢ်တဲလီၤယဂီၤတဖျါဘၣ် ဖျါဝဲလၢ ထီဒါမဲာ်ညါဘ့ၣ်ကံၢ်ကၠူကံၢ်ခီၣ်န့ၣ် ယက့ၢ်ဝံၤလံမး တၢ်ခါမ့ၢ်ကမီၣ်တကိးအကံၢ်ဒံးယၤ, လၢကဟဲနဲၣ်က့ၤသုလၢဖီအီၣ်တၢ်သူလၢဖီအီၣ်က့ၤတၢ်သူတၢ်ဘီၣ် တၢ်မ့ၢ်အီၣ်မ့ၤအီထံမးတပၣ်လၢၤဘၣ် ပၣ်လၢကံၢ်ကၠူကံၢ်ခီၣ်လၢ အဝဲဒၣ် တၢ်သူတၢ်ဘီၣ်ဟဲနဲၣ်ပၠးသုန့ၣ်လီၤမးနီၤ, တၢ်မ့ၢ်နကဲကဖုၣ်လီၤ မ့မ့ၢ်လၢယကစၢ်ဒိမဟါခါဒီး အိၣ်န့ၣ် 20 ဘျဲၣ်ဘူးလၢ 20 ညါနီၤ, လိၤတန့ၢ်ဘၣ်ဝဲ လီၤမၢ်န့ၢ်ပှၤဒ်သိးလၢအဝဲထုးထီၣ်ကၣ်လီၤဒီး တၢ်ဟါမၢ်ဝဲလိၣ်ဝံၤဘၣ်ဝဲနီၤ, တၢ်ဆၢဝဲတန့ၢ်ဘၣ်နီၤ, ကွၢ်ဒၣ်က့ၤလၢတၢ်တခါအံၤဒီး ဖုၣ်လီၤနီၤ, ကမီၣ်တကိးကိးဂၤဒဲး ကတဲကျဲဆိသုယါန့ၣ် ဝါ ဒီပုၢ်ဝဲၢ်ဧၢ, တၢ်ပၢအံၤနီၤ ပှၤအံၤ အဝဲ ဃၢထံ ဃၢထံ သုအိၣ်လၢယယီၤတသုအီၣ်ဘၣ်နီၤ ဃၢထံ, ပှၤတခီညါကထၢၣ်ဖီတၢ်ဂီၤတကဲးနၤ မုၢ်တဝါဒံးဝါယဲၢ်ဘၣ်, တၢ်ခံဒံးဘၣ်လံလၢတၢ်မံဒီးနီၤ, အဝဲကဲဃၢထံဒံးဆီညါနီၤ ဝံၣ်တဲတဲလီၤအံၤ တၢ်အီၣ်လၢပျၢၤနီၤ, ခီညါဘၣ်လၢပအီၣ်လၢခိၣ်မးနီၤ, အိၣ်ဒံးဒီးဝဲတၢ်သူလၢဝဲတခါဒံး အိၣ်တခံကပၤဒံး တၢ်ကပီၤတပၤဒီး ဃၢထံတကပၤ ဒီးမ့ၢ်လဲၤညါတပၤ, အယၤဝဲ တၢ်ဂၤအံၤ ယကၠီနီၤ, ယ camera ပာ်မးနီၤ, ဒိအံၤတၢ်ခါယပာ်ပှၢ်ခွံခွးဆီညါလံ, အဆၢနုာ်အိၣ်က့ ယဖိဒိၣ်တဂၤနီၤ ကၢ်မၤတန့ၢ်ဒံးယဲၢ်ဘၣ် iPhone ဆၢနုာ်နီၤ, အ YouTube မံၤန့ၣ်နီၤ ဘၣ်သးကွၢ်ကိးကွၢ်တၢ်ခါဆူညါဒီး မၤတၢ်ခွံခွးလဲၣ်ကိးရံၣ် ကဲထီၣ်လံ ကဲထီၣ်လံ ဘိကမံလံတဲဝဲဒၣ် ကၠိဖိဒီးတၢ်မံလီၤ. ဒီပုၢ်ဝဲၢ်ဧၢ, ကိးဂၤဒဲး တၢ်တခါတၢ်ကပီၤနီၤ လၢပှၤကွဲကလၤဝဲဒၣ် ဆီညၣ်နီၤ, ဆီညၣ်ပှၤဖီဒီး လူခ့ဒီး ဒီးတၢ်ဒိးတၢ်လၣ်မးနီၤ, လၢတၢ်တခါအံၤဒုး အဝဲဒၣ်ကဲဝဲဒၣ်မဲာ်တဲးလဲးညၣ်နီၤ, မဲာ်တဲးလဲးညၣ်နီၤ, ပှၤဖီဝဲပှၤနၢမူဒီးရၣ်နီၤ, မ့ၢ်တလၢဘီလီၤ, ခါဒီးမ့ၢ်တၢ်ပဒၢတဒိၣ်လီၢ်ဒိၣ်ကဘၣ်နီၤ, တကမီၣ်တကိးဒီးပ ဆဲးမိၢ်ဆဲးမိၢ် တၢ်မ့ၢ်ဟံးအီၤဒီးမဲာ်တဲးလဲး ဘၣ်တၢ်ကိးတဒု တဝီညါ လၢသုဟ့ၣ်ဂံၢ်ဘါမၤစၢၤပှၤတဖၣ်န့ၣ်နီၤ, ဒီးယတိကသံၣ်ပှၢ်ပှ့ၤဒီး ယမိၢ်မနီၢ်နီၢ်လီၤ စံးဘျုးဘၣ်သုကိးဂၤဒဲး, ဘျီဒီးပဒိဟဲနဲၣ်က့ၤသု ဒီးတနံၣ်ညါတဘၣ်လၢကစၢ်မုၢ်နံၤလါခိၣ်မးနီၤ, အိၣ်ဆူၣ်အိၣ်ချ့တဂ့ၤဘၣ် ကံကွၢ်စုစဲး မ့ၢ်ပှၤသးပှၢ်ကံန့ၣ်ကပစု အအံၤနီၤ, အဝဲကဲမဲာ်တဲးလဲးညၣ်နီၤ, ဒီးမုၢ်တဝါယဲၢ်ဘၣ် တၢ်ခံဒံးကဲးကဲးနီၤ ယလ့ဒီးတၢ်မံနီၤ, ယဒိသုဝ့ၢ်ဒုး လ့ဝဲက့စု အဝဲ တၢ်ဃုသုလၢကၠီဒီးတၢ်သူတၢ်ဘီၣ်နီၤ, ပှၤဒီးလၢအီၣ်ကမ့ၢ်တစုဒီးနီၤ, ပမ့ၢ်တကိးကိးဂၤဒဲး ဒီပုၢ်ဝဲၢ်ဧၢ, ကိးနံၤလၢဂ့ၤကိးဂၤဒဲးနီၤ, အံၤ ကံလံခီညါနီၤ, တၢ်ဂၤယဖိဒိၣ်မုၣ်နီၤ, ကံန့ၣ်ဝဲစုလံ ခါဘၣ်က့စု အဆံးမုၢ်လၢ်ခိၣ်အံၤ, တၢ်မ့ၢ်ယဖိတဖျၢၣ်အဝဲဖျါတအဲၣ်ဂ့ၤဒိၣ်ဒိၣ်ဘၣ်နီၤ, ယက့မိၢ်ယကပှ့ၤနီၤလၢယဖိလၢဒိတၢ်ဂီၤဂ့ၤဂ့ၤဖျၢၣ် လၢန့ၣ် တၢ်တညါဘၣ်လၢသရၣ်မုၣ်အဝဲမၤတကဲဘၣ်ဒီး အဝဲဆိက့ယလီၤမၤတဘၣ်နီၤ အီၣ်လၢခိၣ်, တမၤဖျါတအဲၣ်ဂ့ၤဒိၣ်ဒိၣ်ဘၣ်နီၤ ယဖိလၢ ဖျါကဒုကဒုလီၤဘၣ်ပျါ အဝဲန့ၣ်လၢန့ၣ် မ့ၢ်တီၤဒုၣ်မ့ၢ်ချီဘိ ဒီးမ့ၢ်တိၢ်ပံၤ ဒီးကထံ ဒီးတကွံသၣ်မးနီၤ, ပှၤကညီအလုၢ်အလၢ်လၢညါလၢပျၢၤ ဖုသးပှၢ်က့စုလံ ဖုသးပှၢ်